ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဟါညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ် ဒီးဆၢဂ့ၤဆၢဝါလိာ်သး လၢနံၣ်ထီၣ်သီဟါနီၤ လၢမ့ၢ်ဝဲ Happy New Year နီၤ, Welcome 2003 နီၤ, နံၣ်လၢအဝဲမ့ၢ်ဝဲဒၣ် 2023 နံၣ်လၢကဟဲနီၤ, ဒီးဒီမုၢ်ဒီသကိး ဒီပုၢ်ဒီဝဲၢ်သ့ၣ်တဖၣ် မိၢ်ပၢ်ဖံဖု လၢအိၣ်မူအိၣ်ဆိးသ့ၣ်တဖၣ်ဒီး ပကဆၢလဲၤသကိးဆူ 2023 လၢနံၣ်သီလါသီလၢကဟဲအံၤ ပကလဲၤဘၣ်လၢတၢ်သူၣ်ဖှံသးညီ ဒီးပကပူၤဒုၣ်ပူၤဒါ ဒီးပကဖံးအီၣ်မၤအီၣ်ဘၣ် မုာ်ခုၣ်ခုၣ်နီၤ, ဒီးတၢ်လၢ ပပှၤကလုာ်သုးမုၢ်ဒိၣ်မ့ၢ်ဂ့ၤ လၢတၢ်မဲာ်ညါနီၤ သုးဖိသံၣ်ဖိကမျၢၢ်သ့ၣ်တဖၣ် ကအိၣ်မူခုၣ်ဘၣ်ဂ့ၤဝဲ ပပှၤကလုာ်သုးမုၢ်ဒိၣ်စ့ၢ်ကီး မ်ကအိၣ်ဒီးတၢ်မၤနၢၤ ကထိၣ်ဖူထိၣ်ဖိးလိာ်သး ကအိၣ်ဒီးတၢ်ဃူတၢ်ဖိး လၢနံၣ်လါသီလၢကဟဲအံၤ နံၣ်လၢအပူၤကွံာ်သ့ၣ်တဖၣ် တၢ်လၢလဲၤသးလၢတဂ့ၤတဝါသ့ၣ်တဖၣ်ဒီး ကဘီက့ၤထီၣ်က့ၤ တၢ်ခဲလၢာ်ကဘလဲၤသးဘၣ်ဘျီးဘၣ်ဒါန့ၣ် မ့ၢ်တၢ်ဆၢဂ့ၤသု ဒီပုၢ်ဒီဝဲၢ်လၢဟီၣ်ခိၣ်ချၢဒီဖျၢၣ် လၢကညီကလုာ်မ့ၢ်နီၤ ဒီးကလုာ်ခဲလၢာ် လၢပှၤအိၣ်မူလၢဟီၣ်ခိၣ်ချၢဒီဖျၢၣ်န့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးတစဲးတက့ၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢကတဲပၠးဝဲဒီပုၢ်ဒီဝဲၢ်ခဲခဲအံၤဒ်န့ၣ် တၢ်ကစီၣ်တခါဒီး ပမ့ၢ်ကွၢ်လၢအခိၣ်တီဒီးကမ့ၢ်ဒၣ်တၢ်လၢအကလီကလးလီၤ. သနာ်က့တၢ်အိၣ်သး ဒုးယဆိကမိၣ်ဒီး နံၣ် 2023 နံၣ်လၢခီလီၤအံၤဒီး တၢ်ဒုးဒီးအကစူၢ်န့ၢ်ဒံးအလီၢ်ခံစးဒီးအလီၤတံၢ်လီၤမ့ၢ်နီၤ. လၢပကညီကီၢ်ပူၤမ့ၢ်နီၤ ကညီကီၢ်ပူၤ ကညီတၢ်ပၢဟီၣ်ကဝီၤဒီးလီၤတံၢ်လံနီၤ. အဝဲန့ၣ်ယတဲဘူၣ်လီၤ. ဘၣ်မနုၤအဃိလဲၣ် ဒီးတၢ်ဂ့ၢ်တၢ်ကျိၤဒီးပသ့ၣ်ညါထွဲတနီၤ ဒီးတၢ်အိၣ်သးခဲခဲအံၤန့ၣ်မ့ၢ်လီၤနီၤ. အဃိသတးန့ၣ် တၢ်ကစီၣ်လၢကတဲပၠးဒီပုၢ်ဒီဝဲၢ်ခဲခဲအံၤဒ်န့ၣ် ကမ့ၢ်ဝဲဒၣ်တၢ်ကစီၣ်တခါလၢဘၣ်ဃးဝဲဒၣ်ဒီး အဝဲဒၣ် မီၤစိရိၤအသုးမ့ၢ်နီၤ အသုးခိၣ်ကျၢၢ် မီၤစိရိၤအသုးရိၣ်မဲခိၣ်ကျၢၢ် မ့ၢ်အီၤလၢန့ၣ် ကွဲမုာ်ကဒီးဝဲဒၣ် ဘၣ်ဃးဝဲဒၣ်လၢတၢ်ကမၤဝဲဒၣ်တၢ်ပတုာ်တၢ်ခး လၢကလုာ်ဒူၣ်လၢအဖီၣ်စုကဝဲၤလၢအထိးလီၤတ့ၢ်ဝဲ NCA အဖု 10 အကျါန့ၣ် ကိးဝဲဒၣ်တၢ်မုာ်တၢ်ခုၣ် လၢဃ့ဝဲဒၣ်လၢတၢ်ကပတုာ်ဝဲတၢ်မုာ်တၢ်ခုၣ်လၢတနံၣ်ဒီးအတီၢ်ပူၤမ့ၢ်နီၤ. အဃိသတးဒီး မ့မ့ၢ်လၢပ တၢ်ဂ့ၢ်တၢ်ကျိၤလၢအဂၤတခါလၢဘၣ်ထွဲဘၣ်ဃးဝဲဒၣ်လၢ KNU KNLA သုးက့ 5 ဘိးဘၣ်ရၤလီၤဝဲလံာ်ပရၢတဘ့ၣ်န့ၣ်ဟီဒ်န့ၣ် ယတတဲလၢအဂ့ၢ်လၢၤဘၣ်မ့ၢ်နီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်တဖၣ်သုဖး လၢအဖးကညီကျိာ်မ့ၢ်ဘၣ်မ့ၢ် ဖးကလီၤဝါကျိာ်မ့ၢ်ဘၣ်မ့ၢ် သုနုာ်လီၤဖးလၢအဝဲမုၢ်တြီၤ news မ့တမ့ၢ်ဘၣ်စ့ၢ်ကီးဒီး ဒီပုၢ်ဒီဝဲၢ်လၢအပာ်လီၤတၢ်ကစီၣ်သ့ၣ်တဖၣ်န့ၣ် ဘိးဘၣ်ရၤလီၤအိၣ်ဝဲလံအဃိန့ၣ် ယကတဲထွဲဒၣ်တၢ်ဂ့ၢ်လၢခဲတခါမ့ၢ်နီၤ. လၢသုးမီၤစိရိၤအဝဲ ကွဲမုာ်ဝဲဒၣ် ဘၣ်ထွဲဘၣ်ဃးဒီး အဝဲကလုာ်ဒူၣ်ဖီၣ်စုကဝဲၤလၢအထိးလီၤဝဲ NCA သ့ၣ်တဖၣ်လၢ ကလဲၤတၢၣ်ပီၣ်တၢၣ်ပီသကိးတၢ်န့ၣ် ကလုာ်ဒူၣ်အဖု 10 န့ၣ် အဝဲဒၣ် မီၤစိရိၤဃ့ထီၣ်ဝဲ ဘၣ်ဆၣ်သနာ်က့ မ့မ့ၢ်ကလုာ်ဒူၣ်လၢအဝဲသၢဖုဒီး မီၤစိရိၤတဂံၢ်ဝဲသ့ၣ်လၢစရီပူၤလၢၤဘၣ်နီၤ. လၢအဝဲသၢဖုန့ၣ် လၢအမ့ၢ်ဝဲဒၣ် KNLA KNU, KNU ဖဲမ့ၢ်နီၤ KNU ဒီးအဝဲဒၣ်ပသ့ၣ်ညါဘၣ်လၢ KNU ကညီဒီကလုာ်စၢဖှိၣ်ကရၢ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီး KIA ဒီး TNLA ဒီး AA အဝဲသ့ၣ်တဖၣ်န့ၣ်အီၤဒ်န့ၣ် ဒီးအဝဲဒၣ်မီၤစိရိၤသုးလ့ၤတက့ၢ်လွံၢ်ဖုမ့ၢ်နီၤ မီၤစိရိၤသုး အဝဲသ့ၣ်တတူၢ်လိာ်ဝဲလၢၤဘၣ်မ့ၢ်နီၤ တတူၢ်လိာ်လိာ်သးနီတပၤလၢၤဘၣ်. ဒီးအဝဲသ့ၣ်ဟီၣ်ကဝီၤန့ၣ် တၢ်ဒုးဒုးကဆူၣ်ထီၣ်လီၤတံၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအခိၣ်တီန့ၣ် ဟဲကဲထီၣ်သးန့ၣ် ဟဲကဲထီၣ်သးဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. သုးမီၤစိရိၤအဝဲတနံၤညါအံၤမ့ၢ်ဝဲဒၣ် အဝဲလါ January ထီၣ် 1 သီ 2023 မ့ၢ်နီၤ. သနာ်က့မ့မ့ၢ်လၢကညီကီၢ်တပၤဒီး ကညီကီၢ်တပၤလၢကီၢ်မုၢ်ထီၣ်တပၤမ့ၢ်နီၤ လၢ Asia တၢ်ပၢဟီၣ်ကဝီၤဒီး ခီလီၤလၢအဝဲဒၣ် အဝဲ လါ January ထီၣ် 2 သီလံမ့ၢ်နီၤ. မ့မ့ၢ်လၢကီၢ်မုၢ်နုာ်တပၤဒီး စဲး 21 သီမ့ၢ်နီၤ. အဃိသတးဒီးန့ၣ် သုးမီၤစိရိၤလၢအဝဲအဟံးဆူၣ်တၢ်စိတၢ်ကမီၤ ဘၣ်တၢ်ကွဲးလီၤလၢ ဧရာဝတီ တၢ်ကစီၣ်မ့ၢ်နီၤ အဟံးဆူၣ်တၢ်စိကမီၤ ဒီးမၤထီဒါပှၤဂ့ၢ်ဝီခွဲးယာ် တဲဝဲဒၣ် ဒုးအိၣ်ထီၣ်တၢ်ဒုး ဒုးအိၣ်ထီၣ်တၢ်ဒုးတၢ်စုဆူၣ်ခီၣ်တကး လၢတၢ်ဒုးတၢ်ယၤတဖၣ် ကိးမုၢ်နံၤဒဲးဃၣ်ဃၣ် အဝဲတဖုအံၤ ဘိးဘၣ်ရၤလီၤဝဲဒၣ်လၢ နံၣ်သီလါသီလၢကဟဲ နံၣ်လၢကခီလီၤဝဲဒၣ်လါ January 1 သီ 2023 တုၤဝဲဒၣ်လၢ အဝဲဒၣ် အဝဲ လါ December 31 သီ 2023 အနံၤန့ၣ် အဝဲသ့ၣ်ကပတုာ်ကွံာ်ဝဲဒၣ်တၢ်ဒုးတၢ်ယၤအဂ့ၢ်န့ၣ်လီၤ. ကပတုာ်ကွံာ်ဝဲဒၣ်တၢ်ဒုးတၢ်ယၤနီၤ မီၤစိရိၤသုးန့ၣ် တဲဝဲဒ်န့ၣ် ကပတုာ်ဝဲကမၤဝဲဒၣ် အပစ်ခတ်ရပ်စဲရေး နီၤ ကပတုာ်ဝဲတၢ်ဒုးတၢ်ယၤန့ၣ်လီၤ. ဒီပုၢ်ဒီဝဲၢ်သ့ၣ်တဖၣ်ကနၣ်မ့ၢ်ထံမ့ၢ်နီၤ အဃိတၢ်န့ၣ် အဝဲ လၢတၢ်ဘံၣ်တၢ်ဘၢအဂီၢ်န့ၣ် သုးမီၤစိရိၤအကျါပှၤမၤသကိးတၢ် သုးမီၤစိရိၤအကျါပှၤမၤသကိးတၢ် ဘၣ်ဃးဝဲဒီးကရူၢ်ကမံးတံာ်တဂၤလၢတပာ်ဖျါမံၤ ဒီးလၢတၢ်ဘံၣ်တၢ်ဘၢအဂီၢ်ဟီၣ်ကဝီၤစ့ၢ်ကီးတၢ်တယၢၤထီၣ်သါလီၤဝဲအမံၤဘၣ် ဒီးဒုးသ့ၣ်ညါဝဲဒၣ် ဧရာဝတီ အတၢ်ကစီၣ်တၢ်ဂ့ၢ်တၢ်ကျိၤလၢမီၤစိရိၤအတၢ်ရဲၣ်တၢ်ကျဲၤဘျီဝဲအံၤ လၢအဝဲသ့ၣ်တၢ်အိၣ်ဖှိၣ်အပူၤန့ၣ် အဝဲပၣ်ဃုာ်ဒီးအဝဲတဲဝဲဒၣ်ဒ်လဲၣ်နီၤ အဝဲနံၣ်သီလါသီလၢကမ့ၢ်ဝဲဒၣ် အဝဲဒၣ်လါ January 1 သီ 2023 တုၤဝဲဒၣ်လၢလါ December 31 သီ 2023 မ့ၢ်နီၤ တနံၣ်တီၢ်ပူၤမ့ၢ်နီၤ အဝဲ ကပတုာ်ဝဲဒၣ်တၢ်ဒုးတၢ်ယၤအံၤ မ့ၢ်ဝဲဒၣ် အဝဲတၢ်ကစီၣ်သန့တဖၣ် ကပတုာ်ဝဲဒၣ်တၢ်ဒုးတၢ်ယၤအံၤန့ၣ် မီၤစိရိၤအသုးန့ၣ် မၢဝဲဒၣ်အတၢ်ကစီၣ်သန့သ့ၣ်တဖၣ် ဒ်အဝဲသ့ၣ်ကဘိးဘၣ်ရၤလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်လၢအယီၤအဘျၣ်န့ၣ်လီၤ. တဲဝဲဒၣ် မ့ၢ်တၢ်လၢအယီၤအဘျၣ်န့ၣ်လီၤ. လၢအပူၤကွံာ် တဲဝဲဒၣ်နီၤ 2022 လါ December 31 သီနံၤန့ၣ် မ့ၢ်ဝဲဒၣ် သုးမီၤစိရိၤ အဝဲ ဒီးကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်လၢအစဲးလီၤစုပနီၣ် တၢ်မၤတၢ်ပတုာ်တၢ်ခးနီၤ အပစ်ခတ်ရပ်စဲရေး NCA န့ၣ် အသးနံၣ်လၢာ်လံမ့ၢ်နီၤ ခီပညီ အတၢ်ဆၢကတီၢ်လၢာ်လံ ဖဲ မဟါကတသီန့ၣ် ဖဲအဝဲဒၣ် လၢပအိၣ်အံၤမ့ၢ်နီၤ လၢမဟါကတသီလၢအမ့ၢ်ဝဲဒၣ် လါ December 31 သီ 2022 န့ၣ် အဝဲသ့ၣ် ဖဲန့ၣ် အဝဲမၤဝဲ NCA စာချုပ် န့ၣ်ကတၢၢ်လံ လၢတၢ်န့ၣ်အဃိဒီး သုးမီၤစိရိၤတဖၣ်န့ၣ် ကမၤအါထီၣ်ကဒီးဝဲဒၣ်အသီကဒီးတနံၣ် ကမၤအါထီၣ်ကဒီးဝဲဒၣ် အဝဲ သီကဒီးတနံၣ်န့ၣ် အဝဲန့ၣ်မ့ၢ်ဝဲဒၣ်သုးမီၤစိရိၤသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢလၢပှဲၤပှဲၤလၢ ကဆှၢအါထီၣ်ဝဲအသုးဂံၢ်ဘါ ဒီးကမၤပှဲၤထီၣ်က့ၤအသုးဂံၢ်ဘါ ဒီးကရဲၣ်ကျဲၤဘၣ်ထီၣ်က့ၤဝဲအသုးအက့ၢ်အဂီၤလၢတၢ်တနံၣ်အတီၢ်ပူၤန့ၣ် အဝဲသ့ၣ်အိၣ်ဒီးတၢ်တၢၣ်ပီသကိးလီၤတံၢ်လီၤဆဲးလၢကမၤဝဲတၢ်ထီၣ်ဒုး ဒိၣ်ဒိၣ်ဆူၣ်ဆူၣ်လၢကလုာ်ဒူၣ်လၢ အဝဲတဂံၢ်ဃုာ်က့ၤဝဲဒၣ်လၢအတၢ်ကွဲမုာ်အဖီခိၣ်ဘၣ်သ့ၣ်တဖၣ်အဟီၣ်ကဝီၤပူၤ ဒီးကဒုးအိၣ်ထီၣ်ဝဲတၢ်ဒုးဒိၣ်ဒိၣ်မုၢ်မုၢ်န့ၣ် သုးမီၤစိရိၤအိၣ်ဒီးတၢ်ရဲၣ်တၢ်ကျဲၤလၢလၢပှဲၤပှဲၤ ဒီးအဝဲသ့ၣ် ရဲၣ်ကျဲၤပာ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. လၢတၢ်န့ၣ်အဃိ ဘိးဘၣ်ရၤလီၤဝဲလၢကမၤကဒီးတၢ်ပတုာ်တၢ်ခးအသီတနံၣ်အံၤန့ၣ် တဲဝဲဒၣ် ဒ်န့ၣ်အသိး လၢတၢ်မၤဝဲဒၣ်တၢ်ပတုာ်တၢ်ခးပှၤလၢအထံၣ်လိာ်သးဒီးသုးမီၤစိရိၤ ဒီးလဲၤထံၣ်လိာ်သးဒီးသုးမီၤစိရိၤကရူၢ်သ့ၣ်တဖၣ် ဖဲ 2022 အဝဲ 2021 စးထီၣ်ဖဲသုးမီၤစိရိၤ ဟံးထီၣ်တၢ်စိတၢ်ကမီၤတုၤလၢ 2022 န့ၣ် ကရၢလၢအလဲၤသ့ၣ်တဖၣ်မ့ၢ်ဂ့ၤ လၢအကျါအဖုတဆံန့ၣ် သုးမီၤစိရိၤဃ့ကညးဝဲဒၣ်လၢကပတုာ်ဆိတၢ်ခးမ့ၢ်နီၤ ကပတုာ်ဆိဝဲတၢ်ခးနီၤ ဒ်အမ့ၢ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်လၢအိၣ်ဆီလီၤသးလၢကီၢ်ဒီတဘ့ၣ်ပူၤ ပှၤတၢတဖုန့ၣ်မ့ၢ်ဝဲလၢ ဒီမိုကရေစီအကျိုးပြု ကရင်တပ်မတော် DKBA လၢအမ့ၢ်ဝဲဒၣ် ကညီမၤဘျုးသုးမုၢ်ဒိၣ်တဖုန့ၣ် DKBA အကျိုးပြုတပ်မတော် DKBA ကရင်အမျိုးသားအစည်းအရုံး ကရင်အမျိုးသားလွတ်မြောက်ရေးတပ်မတော် အဝဲမ့ၢ်ဝဲဒၣ် အဝဲတၢ်တဖုန့ၣ်မ့ၢ်ဝဲဒၣ် KNU KNLA PC အဝဲန့ၣ် PC အဖွဲ့ ပှၤခံဖုတဖု ဒီးပှၤသၢဖုတဖုန့ၣ်မ့ၢ်ဝဲဒၣ် ပအိုဝ်းအမျိုးသားလွတ်မြောက်ရေးအဖွဲ့ PNLO လၢအမ့ၢ်ဝဲဒၣ်ပအိၣ်တီသူဖှဲးတဖှဲးန့ၣ်မ့ၢ်နီၤ အဝဲပအိၣ်ဖှဲးတဖှဲးန့ၣ် ဒီးကပတုာ်ဝဲဒၣ် တဘၣ်မၤ တဘၣ်ဒုးအိၣ်တၢ်ဒုးဘၣ် ကမၤဝဲ ပစ်ခတ်ရပ်စဲ ဒီးပမီၤစိရိၤ ဒီး မွန်ပြည်သစ်ပါတီ NMSP တလၢၤသုး တလၢၤဖှဲး ဒီး ရခိုင်ပြည်လွတ်မြောက်ရေးပါတီ လၢအမ့ၢ်ဝဲဒၣ် အဝဲ ရခၢၣ် အဝဲဒၣ် ရခၢၣ်ကီၢ်စဲၣ် တၢ်သဘျ့ကရူၢ်မ့ၢ်နီၤ အဝဲတၢ်ထူၣ်ဖျဲးတၢ်သဘျ့ကရူၢ်လၢအမ့ၢ်ဝဲအပဒိၣ်တဖၣ်န့ၣ်မ့ၢ်နီၤ ALP ဒီးအဝဲဒၣ်လၢအဝဲတဖုန့ၣ်မ့ၢ်ဝဲဒၣ် ရှမ်းပြည်ပြန်လည်ထူထောင်ရေးပါတီ ကောင်စီပါတီ လၢအမ့ၢ်ဝဲဒၣ် RCSS/SSA လၢအမ့ၢ်ဝဲဒၣ် ယိၤဒိၣ်အသုးလၢ အကွံလ့ပာ်ကၠါတဖုန့ၣ်မ့ၢ်နီၤ အိၣ်လၢကလံၤစိးအကလံၤထံးတဖုန့ၣ် ဒီးအဝဲတဖုတဟီန့ၣ်မ့ၢ်ဝဲဒၣ် လါဟူ Democratic အစည်းအရုံး လၢအမ့ၢ်ဝဲ LDU လါဟူအပှၤ ဒီးလၢအဝဲကဒီးတဖုတဟီဒုန့ၣ် မ့ၢ်ဝဲဒၣ် လၢအဝဲဒၣ် ပှၤသ့ၣ် ပှၤဃိးဖုအံၤမ့ၢ်နီၤ ပှၤဃိးဖု မ့ၢ်လၢ sorry ပှၤနွံဖုအံၤန့ၣ် ပှၤနွံဖုအံၤန့ၣ် လၢအစဲးလီၤဝဲဒၣ်စုပနီၣ်လၢ NCA အကျါမ့ၢ်နီၤ ဘၣ်ဆၣ်သနာ်က့ ပှၤလၢအတစဲးလီၤစုပနီၣ်ဘၣ်န့ၣ် အိၣ်ဝဲဒၣ် အိၣ်စ့ၢ်ကီးဝဲဒၣ်သၢဖုမ့ၢ်နီၤ လၢအကျါန့ၣ် အဖုတဆံကျါန့ၣ် လၢအမ့ၢ်ဝဲဒၣ်နီၤ အဝဲတဖုန့ၣ် လၢအမ့ၢ်ဒၣ် ဝပြည်သွေးစည်းညီညွတ်ရေး အဝဲ တပ်မတော် လၢအမ့ၢ် UWSA ဝးတဖု ဒီး အမျိုးသားဒီမိုကရေစီမဟာမိတ်တပ် အဝဲလၢအမ့ၢ်ဝဲ MNDAA လၢအမ့ၢ်ဝဲဒၣ်တၢ်တဖုန့ၣ်န့ၣ် ကိးကၣ်အသုး ဒီး ရှမ်းပြည်တိုးတက်ရေးပါတီ SSPP SSA ဒီးကလုာ်ဒူၣ်ဖီၣ်စုကဝဲၤအဖုတဆံအကျါအံၤန့ၣ် အဝဲဃ့ဝဲဒၣ် လၢအမၤဝဲ NCA မ့ၢ်ဂ့ၤ တမၤဝဲ NCA မ့ၢ်ဂ့ၤန့ၣ် အဝဲမ်သုတဒုးအိၣ်တၢ်ဒုးတဂ့ၤ အခီပညီန့ၣ် မၤဝဲ ပစ်ခတ်ရပ်စဲ မီၤစိရိၤသုးန့ၣ် ဃ့ဝဲဒၣ် နံၣ်လၢကဟဲအံၤန့ၣ် ဒုးအိၣ်တၢ်ဒုးတဂ့ၤ ပှၤဖုတဆံန့ၣ်မ့ၢ် လၢပကိးတၢ်သနာ်က့န့ၣ် မ့မ့ၢ်လၢအဝဲ သၢဖုန့ၣ် မ့မ့ၢ်လၢအဝဲတဒူၣ်န့ၣ် ဒီးပှၤလၢအတတူၢ်လိာ်ဝဲဒၣ်သုးမီၤစိရိၤ အတၢ်တၢၣ်ပီသကိးဒီး မၤဟးဂီၤက့ၤဝဲဒၣ် NCA အလံာ်ဃံဃာ် ဒီးအဝဲသ့ၣ်ထီဒါသကိးက့ၤဝဲဒၣ် အဝဲသုးမီၤစိရိၤတဖၣ်ဒ်အမ့ၢ်ဝဲကလုာ်ဒူၣ်ဖီၣ်စုကဝဲၤလၢ တဲဝဲဒၣ်အဂံၢ်အဘါ အဆူၣ်ကတၢၢ်ဒီး မ့ၢ်ကလုာ်ဒူၣ်လၢပၢၢ်ဆၢတၢ်ယံၤစ့ၢ်ကီး အိၣ်ဒီးအတၢ်တိာ်လၢ အဂံၢ်အဘါစဲၤလိာ်သးလၢ ဟီၣ်ခိၣ်ဒီဖျၢၣ်လၢအဂံၢ်ဆူၣ်ကတၢၢ် ဒီးဟီၣ်ကဝီၤလဲၢ်စ့ၢ်ကီးဝဲဒၣ်န့ၣ် တဲဝဲဒၣ်နီၤ လၢအမ့ၢ်ဝဲဒၣ်တၢတဖုန့ၣ် ကရင်အမျိုးသားအစည်းအရုံး ကရင်အမျိုးသားလွတ်မြောက်ရေးတပ်မတော် လၢအမ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးကညီဒီကလုာ်အစၢဖှိၣ်ကရၢ အစုဒုၣ်စုတီၤအပှၤသ့ၣ်တဖၣ် တၢ်ကရၢကရိတဖု လၢအမ့ၢ် KNU ဖှဲးမ့ၢ်နီၤ KNU ဖှဲးန့ၣ် တတူၢ်လိာ်ဝဲလၢၤဘၣ်နီၤ အဝဲန့ၣ်ရှဲရှဲဝဲလီၤ. ဒီးခံဖုတဖုအီၤဒ်န့ၣ် မ့ၢ်ဝဲဒၣ် AA တဲဝဲဒၣ်မ့ၢ်နီၤ AA အီၤဒ်န့ၣ် အဝဲလၢအမ့ၢ်ဝဲဒၣ် ရခိုင် တပ်မတော် ရခိုင်တပ်တော် AA မ့ၢ်နီၤ ရခိုင်သုးမုၢ်ဒိၣ်နီၤ အဝဲန့ၣ် အဝဲသ့ၣ်န့ၣ်ခံဖုယဲလီၤ. ယခဲန့ၣ် လၢအပဒိၣ်တဖုန့ၣ်လဲၤ လၢအသုးတဖုအံၤဒ်န့ၣ် တတူၢ်လိာ်ဝဲလၢၤဘၣ်. အသုးတဖုန့ၣ် တတူၢ်လိာ်ဝဲဒၣ် အဝဲတၢ်ကလဲၤထံၣ်လိာ်သးသုးမီၤစိရိၤဘၣ်နီၤ. ခဲအံၤဒ်ပှၤမၤန့ၢ်အဝဲသ့ၣ်တစိတလီၢ်ဘၣ်ဆၣ်နာ် အဝဲသ့ၣ်တနာ်ဘၣ်, တတူၢ်လိာ်ဝဲသုးမီၤစိရိၤ အတၢ်ကွဲမုာ်လၢၤဘၣ်. ဒီးလၢအဝဲတဖုအံၤဒ်န့ၣ် မ့ၢ်ဝဲဒၣ် TNLA လၢအမ့ၢ်ဝဲဒၣ်ပလီၢ်ဖဲမ့ၢ်နီၤ, လၢမ့ၢ်တအါလွတ်မြောက်ရေးတပ်မတော်နီၤ, အဝဲန့ၣ် ပှၤသ့ၣ်တဖၣ်အံၤန့ၣ် ပှၤသၢဖုအံၤန့ၣ်နီၤ တဲဝဲဒၣ် စးထီၣ်မၤလၢ 2018 လါ December 21 သီဒီးတုၤဝဲဒၣ်လၢ 2022 လါ December 31 သီန့ၣ် ဟီၣ်ကဝီၤသ့ၣ်တဖၣ် တၢ်လီၢ်သ့ၣ်တဖၣ်လၢ ကလုာ်ဒူၣ်ဖီၣ်စုကဝဲၤလၢအမ့ၢ်ဝဲဒၣ် AA တၢ်လီၢ်, ကချ့ၣ်တၢ်လီၢ်, ဒီးကညီတၢ်လီၢ်သ့ၣ်တဖၣ်န့ၣ် တၢ်ဒုးအိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်အဂ့ၢ်န့ၣ်လီၤ. လၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်အဃိသတးဒီး ပထံၣ်ဘိးဘၣ်ရၤလီၤဝဲစ့ၢ်ကီးဒီး လၢ KNLA သုးက့ယဲၢ်တကပၤစ့ၢ်ကီး ဘိးဘၣ်ရၤလီၤဝဲလၢ တဲဝဲဒၣ်လ့ၤတက့ၤန့ၣ် တတူၢ်လိာ်ဝဲဒၣ်, ဒီးပသ့ၣ်ညါဘၣ်ဝဲဒၣ်လ့ၤတက့ၤတတူၢ်လိာ်ဝဲဒၣ် အဝဲသုးမီၤစိရိၤအတၢ်ကထုးထၢအံၤဘၣ်, ဒီးဒ်န့ၣ်အသိး KNU အပှၤပၢၤလီၢ်ဆ့ၣ်နီၤခိၣ်နၢ်တနီၤလၢအပှၤကတိၤတၢ်ပၢလၢ ကီၢ်ချၢစ့ၢ်ကီး တတူၢ်လိာ်ဝဲလ့ၤတက့ၤဘၣ်. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒီးအဝဲသ့ၣ်ဘိးဘၣ်ရၤလီၤဝဲဒၣ်လၢ အဝဲတၢ်ကရၢကရိလၢအဟဲဖီၣ်ထီၣ်စုကဝဲၤ လၢအဟဲမၤသကိးတၢ်ဒီး KNU KNLA သ့ၣ်တဖၣ်န့ၣ် လ့ၤတက့ၤ သုတဘၣ်က့ၤမၤသကိးတၢ်ဒီးသုးမီၤစိရိၤတဂ့ၤနီၤ, အဝဲန့ၣ်ဟ့ၣ်ပလီၢ်ဘၣ်ဝဲ, ဒီးဒ်န့ၣ်အသိးစ့ၢ်ကီးဒီး အဝဲဒၣ် မ့မ့ၢ်လၢကလုာ်ဒူၣ်မုၣ်ကီးလၢပှၤဃ့အီၤတၢ်ခွဲးတၢ်ယာ်လၢ မီၤစိရိၤသုးဃ့ဝဲဒၣ်အကျါန့ၣ် အဝဲဒၣ် လၢအမ့ၢ်ဝဲဒၣ်ဝးနီၤ, လၢအမ့ၢ်ဒၣ်ဝးတဖုန့ၣ် လၢအဝဲသ့ၣ်တဆဲးလီၤဝဲဒၣ် အဝဲစုပနီၣ်လၢနစံးဘၣ်န့ၣ် ဝးတဖုန့ၣ် တတူၢ်လိာ်စ့ၢ်ကီးသုးမီၤစိရိၤဘၣ်, ဒီးဝးတဖုန့ၣ် ဒီး TNLA တဖု, ဒီး AA တဖု, ဒီးကိးကၣ်ပှၤသၢဖုန့ၣ်အီၤဒ်န့ၣ် အဝဲသ့ၣ်က့ၤတၢၣ်ပီၣ်သကိးက့ၤလိာ်အသး လၢအဝဲသ့ၣ်ကစဲးထီဒါဝဲသုးမီၤစိရိၤ, အဝဲန့ၣ်ဝးဒုးအိၣ်တူၢ်လိာ်ဝဲဒီးအဝဲသ့ၣ်လဲၤမၤဝဲဒၣ် တၢ်ထံၣ်လိာ်သကိးဖဲဝးတၢ်လီၢ်ဟီၣ်ကဝီၤတတီၤ, ဒီးဖဲန့ၣ်ဒီးအဝဲသ့ၣ်အၢၣ်လီၤတူၢ်လိာ်ဝဲလၢကထီဒါကသကိးသုးမီၤစိရိၤ ဒီးဂံၢ်ထီၣ်က့ၤဝဲဒၣ် တၢ်လီၢ်သ့ၣ်တဖၣ်အံၤလၢ အဝဲ 2 နံၣ်အတီၢ်ပူၤအံၤန့ၣ် ပှၤသးသမူသ့ၣ်တဖၣ်ဘၣ်လုၢ်ထီၣ်အသး လၢကမျၢၢ်လၢတၢ်ကဖံးတၢ်ကမၣ်တအိၣ်သ့ၣ်တဖၣ်အဃိ ဘၣ်ဃးလၢသုးမီၤစိရိၤ အတၢ်မၤအၢမၤသီဝဲအံၤန့ၣ် အဝဲသ့ၣ်ကဒုးဖျိးဝဲန့ၣ် အဝဲဒၣ်ဝး ဒီးကိးကၣ် ဒီးအဝဲဒၣ် တအါပလီၢ် ဒီး AA သ့ၣ်တဖၣ်န့ၣ် အိၣ်ဖှိၣ်သကိးဝဲဖဲလါ January 1 သီအံၤန့ၣ် အိၣ်ဖှိၣ်ဝဲဝံၤလံ. ဒီးမ့မ့ၢ်လၢ KIA တပၤဟီစ့ၢ်ကီး ဘိးဘၣ်ရၤလီၤဝဲလံာ်ပရၢနီၤ ဘၣ်ဃးလၢတၢ်ဂ့ၢ်ဝဲန့ၣ် တတူၢ်လိာ်ဝဲသုးမီၤစိရိၤအတၢ်ဃုထၢဘၣ်, တတူၢ်လိာ်စ့ၢ်ကီးသုးမီၤစိရိၤအတၢ်ကွဲမုာ်ဘၣ်. ဒီးဒ်န့ၣ်အသိးစ့ၢ်ကီးလၢ KNU တကပၤမ့ၢ်ဂ့ၤ, လၢအဝဲဒၣ် KNLA သုးက့ယဲၢ်တကပၤမ့ၢ်ဂ့ၤ ဘိးဘၣ်ရၤလီၤဝဲစ့ၢ်ကီးလံနီၤ တတူၢ်လိာ်ဝဲစ့ၢ်ကီးဘၣ်. အဃိသတးဒီးခါလၢကဟဲအံၤန့ၣ် သုးမီၤစိရိၤအီၤဒ်န့ၣ် တၢ်ရဲၣ်တၢ်ကျဲၤအိၣ်ဝဲလိၤလိၤဖျါဖျါလီၤ. ဒ်သိးအပှၤအကျါတဂၤ အဝဲတဲဖျါဝဲဒၣ်မ့ၢ်နီၤ အခီပညီန့ၣ် အဝဲကိးတ့ၢ်ဝဲဒၣ် အဝဲ ကိးတ့ၢ်ဝဲဒၣ် ကလုာ်ဒူၣ်သ့ၣ်တဖၣ်န့ၣ် သုတမၤတၢ်တခးလိာ်သးဒီးအဝဲသ့ၣ်တဂ့ၤ, ဒီးအဝဲသ့ၣ်န့ၣ် ကဟဲတဖိဝဲဒၣ်တၢ်လီၢ်လၢသ့ၣ်လီၢ်ကီဝဲသ့ၣ်တဖၣ်မ့ၢ်နီၤ လၢကညီတၢ်လီၢ် အဝဲန့ၣ်မ့ၢ်တၢ်လၢအက့ၤဂံၢ်ထီၣ်က့ၤတၢ်လၢအခီၣ်ထံးဒီပုၢ်ဒီဝဲၢ်နီၤ. အဝဲန့ၣ်တၢ်ညီညီဖိလီၤ တၢ်လၢက့ၤပျးကဒါဝဲဒၣ်လီၤ. ဘၣ်မနုၤအဃိလဲၣ် လၢအပူၤကွံာ်န့ၣ် ဖဲအဝဲ 1993 ဒီး 1992 93 ဖဲန့ၣ်အခါန့ၣ် ပသ့ၣ်ညါဝဲလၢ ဖဲန့ၣ် ကလုာ်ဒူၣ်ဖီၣ်စုကဝဲၤခဲလၢာ်န့ၣ်နီၤ ဘၣ်ဃးလၢအဝဲသ့ၣ်ရူအတ့န့ၣ် ပာ်ဝဲဒၣ်ဖဲမၤနၢၤပျီမ့ၢ်နီၤ. ပာ်ဝဲဒၣ်ဖဲမၤနၢၤပျီ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပတချုးန့ၢ်ဘၣ်သနာ်က့န့ၣ် ပဃုသ့ၣ်ညါက့ၤ ဒီးပစၢၤသွဲၣ်ဒီးမုၢ်အဘၣ်တံၢ်သ့ၣ်တဲပျးဝဲဒီးတၢ်လၢအပိာ်ထွဲအသး ဖဲန့ၣ်အခါန့ၣ် ပသ့ၣ်ညါလၢကချ့ၣ်န့ၣ် အဝဲသ့ၣ်မ့ၢ်တၢ်ဟဲအိၣ်ဖဲန့ၣ် ဒီဒူၣ်န့ၣ် ကချ့ၣ်သုးရၢခၢၣ်မတၤန့ၣ် တုၤမ့ၢ်လၢမီၤစိရိၤမၤဝဲဒၣ်တၢ်ပတုာ်တၢ်ခးဒီးကွဲမုာ်အဝဲသ့ၣ်ဟ့ၣ်ဝဲသ့ၣ်တၢ်ခွဲးတၢ်ယာ်ဒီး ဖဲန့ၣ်အခါပသ့ၣ်ညါဘၣ်ဝဲဒၣ်လၢ ကချ့ၣ်န့ၣ်က့ၤ ကချ့ၣ်ဒီးက့ၤယံၤ ကချ့ၣ်ဒီးက့ၤယံၤအမဲာ်ညါတကးဘၣ်န့ၣ် ရၢခၢၣ်ဒီးက့ၤယံၤ ဖဲန့ၣ်ဝံၤအလီၢ်ခံန့ၣ် သုးမီၤစိရိၤဒုးလူၤပြံလီၤပြါဝဲပကညီဖိ ဒီးပကညီဖိသ့ၣ်တဖၣ်ကဲထီၣ်ထီဒုၣ်ဒါလီၤက့ၤသး အဝဲန့ၣ်တချုးဒံးလၢ ကချ့ၣ်က့ၤမတၤဒုးက့ၤဘၣ်န့ၣ် သုးမုၢ်ဟဲသုးမုၢ်ဟဲဝံၤန့ၣ် က့ၤထီၣ်ဒါဝဲတဖုဘၣ်တဖုဒီး DKBA DKBA ဝံၤလီၤဒ်န့ၣ် ဟဲထီၣ်ဝဲတတီၤဒီးတတီၤန့ၣ် တုၤလၢခါဘၣ်ဒီးသုးမီၤစိရိၤန့ၣ် တဖိဝဲဒၣ်န့ၣ် တဖိဝဲတၢ်လီၢ်သ့ၣ်တဖၣ်လီၤဒ်န့ၣ် မၤဝဲခးစံတၢ်ဒုးန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် ဖဲန့ၣ်ပကညီန့ၣ် လီၤတဲာ်ဖးပြံပြါလီၤဟါမၢ်ဒီးဖဲန့ၣ်န့ၣ် ခဲစ့ၢ်ကီးန့ၣ် အဝဲသ့ၣ်က့ၤမၤကဒီးဝဲဒ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပကတဲန့ၣ် တကးဘၣ်မဲာ်ညါန့ၣ် အဝဲရှ့လ့လိအရေးအခင်းန့ၣ် အိၣ်ပၠးလၢ NLD party အဖှဲးတဖုဒံး ABSDF ကျောင်းသားအရေးအခင်းဘၣ်န့ၣ် အိၣ်ယံၤ ဒီးပှၤသ့ၣ်တဖၣ်န့ၣ် တုၤလၢမီၤစိရိၤထုးက့ၤန့ၢ်လီၤန့ၣ် က့ၤခဲလၢာ်လီၤ. အအံၤတဘျီန့ၣ် မီၤစိရိၤမၤဝဲဒ်အံၤစ့ၢ်ကီးလီၤ. အဝဲတၢ်လီၢ်လီၢ်လီၤ တၢ်လီၢ်လီၢ်လီၤ တၢ်လီၢ်လီၢ်လီၤတံၢ်လီၤ. အဝဲန့ၣ်အခီပညီန့ၣ် အဝဲဒၣ် အဝဲမၤဝဲကဒ်သိးမ့ၢ်ဧါ အဝဲ democracy အကျိုးပြုကရင်တပ်မတော် DKBA တဖုန့ၣ် လၢအကျိုးပြုတဖုန့ၣ် သုတဘၣ်ကွၢ်ဝဲဒၣ်ဂံၢ်ဆူၣ်တစဲးမး သုတဘၣ်မၤဘံဘူသုသးလၢတၢ်ဒုးတဂ့ၤ ဒီးအဝဲ ငြိမ်းချမ်းရေးကောင်စီ party သုတဘၣ်မၤဘံဘူသုသးတဂ့ၤ လၢအဝံၤဒီးဒ်န့ၣ် အခီပညီန့ၣ် ခဲအံၤန့ၣ် အဝဲဟးစံယိၤက့ၤဝဲဒၣ် ဒ်သိးကွဲမုာ်ဝဲမဟါကန့ၣ် ကွဲမုာ်ဝဲဒၣ်အဝဲ ကလုာ်ဒူၣ်ဝဲဒၣ်ပှၤလၢအထီဒါသုးမီၤစိရိၤဒီးတၢ်ကရၢကရိလၢဟဲအိၣ်ထီၣ်သ့ၣ်တဖၣ်လၢဟဲအိၣ်ကဒုသးလၢ KNU တၢ်ကရၢကရိသ့ၣ်တဖၣ်အဖီလာ်န့ၣ် ဒီးအဝဲသ့ၣ်န့ၣ်ကထုးပြါဝဲ ဒ်န့ၣ်အသိးစ့ၢ်ကီးန့ၣ် KNU န့ၣ် ဘိးဘၣ်ရၤလီၤလံမ့ၢ်နီၤ. အဝဲမ့ၢ်တၢ်ဂ့ၤလီၤ. ဘိးဘၣ်ရၤလီၤလံ သုတဘၣ်က့ၤမၤသကိးတဂ့ၤ. အဝဲန့ၣ်မ့ၢ်မၤမ့ၢ်ဝံၤန့ၣ် ကဟဲယါဒီးဝဲအါယၤပၢ်ယါလီၤတဝီညါဒုး အဝဲတဝီညါဒုး သူမွဲကျိဒုးအံၣ်လီၤဖးဒိၣ်ညါ ဒ်သိးလၢညါဘၣ်နီၤ. ခဲဒုးသ့ၣ်ဖိဝၣ်ဖိလီၤစှၤယါ သူမွဲကျိဒုးအံၣ်လီၤဖးဒိၣ်ညါ. အဃိန့ၣ် ပှၤကညီဖိဒုး မ်ပလီၢ်ပသးတစဲးမးနီၤ. ဒီးတၢ်ဂ့ၢ်ဝဲအီၤဒုးန့ၣ်နီၤ အဝဲထုးတံၢ်ဝဲဒၣ်ပှၤသ့ၣ်တဖၣ်မ့ၢ်ဝံၤလီၤဒုးန့ၣ် မီၤစိရိၤန့ၣ် ကတပျုာ်တၢ်ဖးဒိၣ်လီၤနီၤ. သနာ်က့ အဝဲတၢ်ဂ့ၢ်ဝဲအံၤအဖီခိၣ်န့ၣ် တနီၤနီၤဒုးသ့ၣ်ညါထွဲ ဘၣ်ဆၣ်သနာ်က့န့ၣ် ပှၤလၢလီၢ်ကီတၢ်ထူးတၢ်တီၤသ့ၣ်တဖၣ်ဒုး ဘၣ်တဘၣ်န့ၣ် အဝဲတူၢ်ဆါသးတသ့ကဲဘၣ်မးနီၤ. ပမ့ၢ်တဲတၢ်ကတိၤလၢလၢတၢ်ဝါဟီၣ်ခိၣ်ဖိဒုး တၢ်လၢအလိၣ်ဘၣ်ဝဲဒုး အလီၢ်ကီဝဲကိးဂၤဒဲးလီၤ. သနာ်က့ဒုး တၢ်အိၣ်သးဝဲဒုးန့ၣ် အဝဲတၢ်ကီတၢ်ခဲဒုး ကနးဝဲလၢကမျၢၢ်န့ၣ်လီၤတံၢ်လီၤမးနီၤ. အခီပညီတၢ်ဒုးဒုးကစးထီၣ် သနာ်က့မီၤစိရိၤဒုး တၢ်တဝီအံၤဒီး အဝဲမ့ၢ်မၤဝဲမ့ၢ်န့ၢ်ဒီးန့ၢ်ယံလီၤ. မ့ၢ်တန့ၢ်ဘၣ်စ့ၢ်ကီးဒုးဒီး အဝဲန့ၣ်ဒုး တၢ်အိၣ်သးဒုး ကလဲၤသးဒုး ကခုၣ်ဒွဲၣ်ယံလီၤမးနီၤ. အဃိတၢ်န့ၣ် ပကကွၢ်စး 2023 နံၣ်လၢကဟဲအံၤန့ၣ် လၢပမ့ၢ်အိၣ်မူအိၣ်ဂဲၤဒံးမးနီၤ. တၢ်လၢပကဲထီၣ်ပှၤကညီတဂၤန့ၣ် ပကတဲလၢပသးပှၢ်မး ပသံသ့တမ့ၢ်ဘၣ်. ပညါဘီဒၣ်လဲာ် တၢ်လၢပမုၢ်နံၤမုၢ်သီလၢကလဲၤခီဖျိန့ၣ် ပတဲအီၤတသ့ဘၣ်မးနီၤ. အခီပညီန့ၣ် လၢပမ့ၢ်အိၣ်မူဒံးဒီးပကကွၢ်မးနီၤ. အဃိန့ၣ် ပကဆၢလၢပှၤသးပှၢ်သ့ၣ်တဖၣ်ကသံအိၣ်မူဒ်န့ၣ် နဆၢတဂ့ၤ ဒီပုၢ်ဒီဝဲၢ် နက့ၤဆိလၢအမဲာ်ညါသ့မးနီၤ. အဃိတၢ်ဒီးပကကွၢ်သကိး သနာ်က့ဒီးပဆၢလၢပဒီပုၢ်ဝဲၢ်သ့ၣ်တဖၣ် ကအိၣ်မူအိၣ်ဂဲၤဘၣ် ကအိၣ်ဆူၣ်အိၣ်ချ့ဘၣ်ကိးဒံကိးဂၤဒဲး ဒီး ခိၣ်နၢ်သ့ၣ်တဖၣ်ဒီးကရဲၣ်ကကျဲၤဘၣ်ဒီးတၢ်လၢရဲၣ်ကျဲၤဝဲသ့ၣ်တဖၣ် သနာ်က့န့ၣ် တၢ်ဖံးတၢ်မၤလၢမၤဝဲန့ၣ် လၢအလီၢ်လၢအကျဲန့ၣ် အဝဲသ့ၣ်ဂုာ်ကျဲးစၢးဒီး လၢတနၢၣ်တနၢၣ်မးနီၤ. သနာ်က့ဒီး တနီၤနီၤန့ၣ် တလၢက့ၤအိၣ် တနီၤနီၤတထီၣ်ဘးဘၣ်အိၣ်ဒ်န့ၣ် အိၣ်ဝဲစ့ၢ်ကီးန့ၣ်လီၤ. အဃိတၢ်ဒီး အဝဲန့ၣ်မ့ၢ်ဝဲဒၣ်ယတဲပၠးဝဲဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢမီၤစိရိၤရဲၣ်ကျဲၤကဒီးဝဲတၢ်လၢရဲၣ်ကျဲၤသ့ၣ်တဖၣ်အံၤန့ၣ် သနာ်က့န့ၣ် ဒီးပှၤကညီဖိလၢအဝဲဒၣ်ပကတဲယၤလဲၣ် အဟူးအဂဲၤတဖၣ်န့ၣ်မးနီၤ. အဟူးအဂဲၤလၢကီၢ်ဒၢပူၤမ့ၢ်ဂ့ၤသ့ၣ်တဖၣ်န့ၣ်နီၤ လၢဘၣ်ဃးလၢပယီၤတၢ်ကရၢကရိလၢဒုးအိၣ်ထီၣ်ပၣ်တံၣ်သ့ၣ်တဖၣ်မ့ၢ်ဂ့ၤ လၢ အောင်ဆန်းစုကြည် ဒုးအိၣ်ထီၣ်မ့ၢ်န့ၣ် သုတလိၣ်ဆိကမိၣ်တဂ့ၤ ဒီပုၢ်ဒီဝဲၢ်. အဝဲန့ၣ်မ့ၢ် အောင်ဆန်းစုကြည် သ့ၣ် သုတဘၣ်လိၣ်ပာ်ဂံၢ်ပာ်ဘါတၢ်နီတမံၤ အတၢ်ခွဲးတၢ်ယာ်တၢ်တအိၣ်နီတမံၤဘၣ် ဒီပုၢ်ဒီဝဲၢ်. အတၢ်ခွဲးတၢ်ယာ်တအိၣ်နီတမံၤဘၣ်. ခဲန့ၣ် မတဂၤမးတပာ်လုၢ်ပာ်ပှ့ၤအီၤဘၣ်. တၢ်လၢ စုကြည် သ့ၣ် သုတဘၣ်မုၢ်လၢ်တၢ်လၢအအိၣ်တဂ့ၤ. သုဘၣ်မုၢ်လၢ်တၢ်လၢသုပှၤကလုာ် ဒ်သိးကဃူကဖိးထီၣ်က့ၤအဂီၢ်ဃီ. အဝဲပကထိၣ်ဖိထိၣ်ပပှၤကလုာ်အဂီၢ်ဃီ. အဃိတၢ်န့ၣ်န့ၣ် မ့ၢ်တၢ်လၢယဟ့ၣ်ကူၣ်သုမးနီၤ. အဃိတၢ်ဒီး အဝဲသ့ၣ်အတၢ်ရဲၣ်တၢ်ကျဲၤအသ့ၣ်ရဲၣ်ကျဲၤဝဲလီၤ. သနာ်က့န့ၣ် အဝဲသ့ၣ်န့ၣ် ကကွၢ်ဝဲတၢ်အိၣ်သးအဖီခိၣ်လီၤ. မ့ၢ်ပှၤရဲၣ်န့ၣ် ယံာ်လၢငါလဲၣ်သ့မးနီၤ. သနာ်က့ဒုး နံၣ်စိၤဆၢကတီၢ်ခဲခဲဒုး တၢ်ဆၢကတီၢ် တၢ်အနံၣ် 20 ဘျဲၣ်အတီၢ်ပူၤ 30 ဒုး တၢ်အိၣ်သးတမံၤမးနီၤ. ကလဲၤသးဒ်လဲၣ်အီၤဒုးန့ၣ် ပကကွၢ်စးနီၤ. ပလၢပကတဲယၤလဲၣ် ဖဲစးထီၣ်မးလၢ 1995 တုၤအီၤလၢ 2023 အံၤမးနီၤ. အဝဲန့ၣ်တၢ်အိၣ်သးအီၤဒုးန့ၣ် တမံၤ အဝဲတၢ်ဘၢၣ်စၢၤန့ၣ် တၢ်လဲၤသးမးနီၤ. ပမ့ၢ်ကွၢ်လၢသးသမူသ့ၣ်တဖၣ်ရဲၣ်လီၤသးဒုးဘၣ်ဒီး အဝဲတစှၤလံဘၣ်. အဃိတၢ်န့ၣ် ကွၢ်လၢခါလၢကဟဲ အံၤန့ၣ် တၢ်အိၣ်သးကမၤသးဒ်လဲၣ်နီၤ. အဃိတၢ်ဒီး ဒီပုၢ်ဒီဝဲၢ်ကိးဒံကိးဂၤဒဲးမးနီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. ဒီးသုးမုၢ်သံၣ်ဘိလၢဟူးဂဲၤလၢတၢ်မဲာ်ညါသ့ၣ်တဖၣ် မ်ကအိၣ်ဒီးတၢ်ပလီၢ်ပဒီ ဒီးတၢ်အဝဲတၢ်ဒိးထံဒိးနၢ်မးနီၤ. အခဲန့ၣ် တၢ်လၢမီၤစိရိၤန့ၣ် အဝဲသ့ၣ်ဆီၣ်သနံးပှၤလၢ ကျိချံပှၤသၣ်တၢ်စုဆူၣ်ခီၣ်တကး ဘၣ်ဆၣ်သနာ်က့န့ၣ် တၢ်လၢကျိချံပှၤသၣ်လီၤတဲာ်န့ၣ် နဟးပလဲၤသးတဘျီတခီၣ်န့ၣ် နစံၣ်လၢကစၢၢ်ကလိသးနအိၣ်သ့လီၤ. သနာ်က့တၢ်ဒုးလီၤဘှံးပသး အဝဲသ့ၣ်ဒုးဝဲလၢဘၣ်ဃးလၢ တၢ်ဒုးလီၤဘှံးပသးန့ၣ် သးသဟီၣ်သ့ၣ်တဖၣ်န့ၣ် တၢ်ဒုးလီၤဘှံး တၢ်သးသဟီၣ်မ့ၢ်လီၤစၢ်ဘၣ်ဖုးန့ၣ်နီၤ နတၢ်စုကဝဲၤလၢပှဲၤဖဲလဲၣ်လၢပှဲၤန့ၣ် နတၢ်သးဘၣ်ဒိအိၣ်လီၤမးနီၤ. အဃိတၢ်န့ၣ် အဝဲသ့ၣ်ရဲၣ်ဝဲသ့မး ရဲၣ်ဝဲဒၣ်သူဝဲဒၣ်လၢကဲ လၢကဲ လၢကဲ သူဝဲဒၣ်လၢအါတက့ၢ်န့ၣ် သူဝဲဒၣ်လၢပှၤကညီဖိအကျါလီၤ. သူဝဲလၢပှၤကညီဖိအကျါသ့ၣ်တဖၣ်နီၤ သူဝဲဒၣ်ဒ်သိးလၢတၢ်အ့ၣ်လီၤကအိၣ်ထီၣ်မ့ၢ်ဂ့ၤ တၢ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်ဂဲၤဝဲထီဘိလီၤ ပှၤသ့ၣ်တဖၣ်န့ၣ်မးနီၤ. ဂဲၤဝဲထီဘိလီၤ. အဝဲသ့ၣ်ဒီးအဃိန့ၣ် တၢ်လၢပကဘၣ်ပာ်သးဂၢၢ်ဂၢၢ်န့ၣ် ပမ့ၢ်ကညီ ပတၢ်တိာ်န့ၣ်ကဘၣ်မ့ၢ်ကညီလီၤ. ဒီးပကညီသနာ်က့န့ၣ် တနီၤနီၤန့ၣ် တၢ်ကလီၤဘှံးသးကလီၤတီၤဒုးကအိၣ်လံ ဒီပုၢ်ဒီဝဲၢ်မးနီၤ. ဒီးဒ်လဲၣ်ဒ်လဲၣ်အီၤဒုးဒီး လၢယတၢ်စံးတၢ်ကတိၤအဖီခိၣ် မ့ၢ်တလၢထီၣ်ပှဲၤထီၣ်ဘၣ်သနာ်က့ဒီး မ့ၢ်ကမူၤကမၣ်သးအိၣ်တမံၤမံၤ ဃ့ကညးဘၣ်ဒီပုၢ်ဒီဝဲၢ်ဒိၣ်ဒိၣ်ဆံးဆံးပြံသွါခဲလၢာ်မးနီၤ. ကၠီနီၤသရၣ်သမါကိးဒံကိးဂၤဒဲးန့ၣ်လီၤ. နၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိမ့ၢ်တၢ်ဆၢဂ့ၤသုလီၤ. ဒီးမ်သရၣ်သမါခိၣ်နၢ်သိၣ်ဒူသ့ၣ်တဖၣ်ခဲလၢာ် လၢပပှၤကလုာ်လၢဟ့ၣ်ကူၣ်ဟ့ၣ်ဖးပှၤကျဲလၢအဂ့ၤ ကျဲလၢအဘၣ်သ့ၣ်တဖၣ် တၢ်လၢပကတိၤအီၤ မ့ၢ်တလဲၤတဘျ့သးလၢဘျ့ဘျ့ဆှီဆှီ မ့ၢ်ကဲထီၣ်တၢ်ကမူၤကမၣ် တၢ်စံးတၢ်မဲာ်လၢ ပပှၤကလုာ်ကဒဲဒဲဖီခိၣ်န့ၣ် မ်ပကနၢ်ပၢၢ်လိာ်သး ဒီးပကတဲလိာ်သးလၢအမုာ်မးနီၤ. ပတဲဝံၤဒီးပပာ်ကဖၢလၢပသးသုတမ့ၢ်ညါန့ၣ်တဂ့ၤ. တၢ်လၢကမၣ်ဒ်ယဲဒၣ်စ့ၢ်ကီး တၢ်လၢယကတိၤအီၤသ့ၣ်တဖၣ် မ့ၢ်တလၢတပှဲၤအီၤသ့ၣ်တဖၣ်န့ၣ် ဟ့ၣ်သုတၢ်ခွဲးတၢ်ယာ်ဒီပုၢ်ကိးဂၤဒဲးလၢက comment ဝဲ တၢ်လၢယကြၢးဘီဘၣ်န့ၣ်ကဘီဘၣ် တၢ်လၢယကဘၣ်က့ၤစံးဆၢဒ်လဲၣ်ဒီး က့ၤစံးဆၢမးနီၤ လၢအဂ့ၤကတၢၢ်လီၤ. သနာ်က့ တၢ်လၢယဟ့ၣ်ပလီၢ်သုတခါမး ဒီပုၢ်ဒီဝဲၢ်မး သုမ့ၢ်သံကွၢ်ယၤလၢသုးခိၣ် သုးခိၣ်သုးနၢ်မ့ၢ်ပှၤဒုးတၢ်ယၤတၢ်မ့ၢ်ဂ့ၤ အတၢ်ရဲၣ်တၢ်ကျဲၤသ့ၣ်တဖၣ်အမၤဝဲဒ်လဲၣ်ဒ်လဲၣ်ဒီး ယတစံးဆၢသုနီတဘျီဘၣ်မ့ၢ်နီၤ. သနာ်က့မ့မ့ၢ်လၢအမၤဝဲဒၣ်တတီတလိၤဘၣ်ဒီး ယကတဲသုတတီတလိၤလီၤ. မ့မ့ၢ်လၢအသ့ၣ်မၤတၢ်လၢတၢ်ခူသူၣ်အပူၤ တၢ်ဂ့ၢ်တၢ်ကျိၤအပူၤ သုးခိၣ်မတဂၤမတဂၤဒီးဒုးတၢ်ဖဲလဲၣ်ဖဲလဲၣ် သုးခိၣ်ဝဲန့ၣ်အလဲၤဖဲလဲၣ်က့ၤဖဲလဲၣ်န့ၣ် တၢ်တခါန့ၣ်ဒီး ယတဟ့ၣ်သုတၢ်စံးဆၢဘၣ်မ့ၢ်နီၤ. ဘၣ်မနုၤအဃိလဲၣ် အဝဲသ့ၣ်တၢ်ဖံးတၢ်မၤအိၣ် အဝဲသ့ၣ်တၢ်ရဲၣ်တၢ်ကျဲၤအိၣ် တၢ်လၢသ့ၣ်န့ၣ် ယတဟ့ၣ်သုတၢ်စံးဆၢဘၣ် ယတဲဘၣ်သုလိၤလိၤလီၤ. ဒီးမ့မ့ၢ်လၢအဝဲသ့ၣ်မၤဝဲဒၣ်မ့ၢ်တတီတလိၤ ဒီးမ့ၢ်မၤလံၣ်အီၣ်လီဝဲဒၣ် မ့ၢ်တပ့တပျၢ်သးန့ၣ်နီၤဒုးန့ၣ် အမ့ၢ်ဘၣ်ပျၢ်ဖျါန့ၣ် ကပာ်ဖျါန့ၢ်သုဒ်န့ၣ်မ့ၢ်နီၤ. အဃိတၢ်န့ၣ် အသုးနၢ်အပှၤကညီတဂၤတဂၤန့ၣ် အိၣ်ဒီးတၢ်လီၤတူာ်လီၤကာ် အိၣ်ဒီးတၢ်ဘံၣ်တၢ်ဘၢ အိၣ်ဒီးတၢ်ဖံးတၢ်မၤ လၢကမၤဝဲအိၣ်အဃိန့ၣ် ပဘၣ်နၢ်ပၢၢ်အဝဲသ့ၣ်ဝီစ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲးနီၤ.